ပဆိအစးခဲလၢာ်, မ်ယွၤဆိၣ်ဂ့ၤသုကိးဂၤဒဲးနီၤ. မဟါကၢၤဒုးယတဲတဘျီလံ ရွှေမော အတၢ်ထုးထီၣ်လံာ်လၢအဝဲ 24 သီန့ၣ် ယအဲၣ်ဒိးတဲကလီၤ, ပဒိၣ်ရွှေမောန့ၣ် အထုးထီၣ်လံာ်န့ၣ် ပှၤအိၣ်လၢအလီၢ်ခံအိၣ်, ပှၤအိၣ်လၢအလီၢ်ခံအိၣ်, ဘျီဒီးအဂၤတခါန့ၣ် အတၢ်ဖံးတၢ်မၤလၢအမၤဝဲန့ၣ် ယဆိကမိၣ်ဒီသဒၢလီၤဒီး အမုၢ်ကျိၤဝဲၤကွာ်ဒီး အ company သ့ၣ်တဖၣ်, ဒ်သိးသုတလီၤလၢဒုၣ်ဒါစုပူၤ သုတလီၤလၢ BGF စုပူၤအဃိန့ၣ်ဒီး အထုးထီၣ်လံာ်လီၤ. ပဒိၣ်ရွှေမောန့ၣ် မၤလီၤအဲၣ်သးလၢပယီၤ ဒီးမၤဘံဘူသးဒီး BGF ဒီးပယီၤလီၤ. ပသ့ၣ်ညါလိၤလိၤလီၤ. ဘၣ်မနုၤလဲၣ် ပပှၤကညီဖိလၢကီၢ်ချၢန့ၣ် လၢဝဲ ရွှေမော ဒီး အောင်မောင်အေး န့ၣ် ကွၢ်တမုာ်ဘၣ်. အဝဲန့ၣ်တမ့ၢ်လၢယတဲပကဘၣ်. KNU Congress န့ၣ် ပဒိၣ်ရွှေမော ဒီးပဒိၣ် အောင်မောင်အေး ခံဂၤဆၢထၢၣ်ဝဲဒီးတဲဝဲလိၤလိၤလီၤ. ပှၤကညီဖိလၢကီၢ်ချၢ သုတဟဲက့ၤပာ်ဖှိၣ်မၤသကိးတၢ်တဂ့ၤ, ဒီးအဝဲသုတဟဲက့ၤပာ်ဖှိၣ်မၤသကိးတဂ့ၤ, ဒီးမ့ၢ်ကတိၤတၢ်ဒီးကဘၣ်ဃ့ခွဲး ခီၣ်ရူသးတန့ၢ်ဘၣ် ဆွံမဲတန့ၢ်ဘၣ်န့ၣ် အဝဲန့ၣ်ပဒိၣ် အောင်မောင်အေး ဆၢထၢၣ်တဲဝဲလၢအကစၢ်, ဒီးပှၤလၢအမၤစၢၤတၢ်တမံၤဒၣ်ပဒိၣ်ရွှေမောလီၤ. ဘျီ အောင်မောင်အေး တဲကဒီးအသီတထံၣ်လၢ ဖဲလၢတၢ်ကီတၢ်ခဲအဆၢကတီၢ်န့ၣ် သးပှၢ်ဒီးသးကစၢ်လီၤ. အဝဲန့ၣ်ပာ်တ့ၢ်ကွံာ်သး, ပာ်တ့ၢ်ကွံာ်အထံအကီၢ်, အဝဲထံကီၢ်မူဒါဒီးလဲၤဝံၤလၢကီၢ်ချၢ, ဒီးခဲအံၤတၢ်မုာ်တၢ်ခုၣ်ဘျီမးဟဲက့ၤလီၤသရၣ်သး, တၢ်မုာ်တၢ်ခုၣ်တအိၣ်နီတဘျီဒံးဘၣ်. ပကီၢ်ပယီၤ ပကညီကီၢ်ပဘ့ၣ်တန့ၢ်က့ၤန့ၣ် တၢ်မုာ်တၢ်ခုၣ်တအိၣ်ဘၣ်. ဘၣ်မနုၤအဃိလၢအကတိၤဝဲဖျိးလဲၣ်, အကတိၤတၢ်ဝဲန့ၣ်န့ၣ် ကတိၤဝဲလၢ Congress ပူၤ, လၢကီၢ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်မၤတကး ပှၤကညီဖိလၢကီၢ်ချၢသ့ၣ်တဖၣ်နၢ်ဟူခဲလၢာ် အိၣ်ဒီးတၢ်မၤနီၣ်မၤဃါ တၢ်စံးတၢ်ကတိၤကျါန့ၣ် ပတပာ်လီၤလၢတၢ်ကစီၣ်ပူၤဘၣ်. ပမ့ၢ်ပာ်လီၤဘၣ်ဖုးန့ၣ် အကမျၢၢ်ခဲလၢာ် ဟီၣ်ခိၣ်ချၢဒီဖျၢၣ်ကသးဟ့အီၤထဲလဲၣ်. ဒီးအဂၤတခါန့ၣ်လၢ ရွှေမော စ့ၢ်ကီး ဒ်န့ၣ်လီၤ. အဃိန့ၣ်ခဲအံၤ ပကတဲလၢ ရွှေမော အတၢ်စံးတၢ်ကတိၤအတၢ်ဖံးတၢ်မၤ ဖျါတြၢၤကလာ်လၢ အတလီၤကီထံလီၤကီကီၢ်ဘၣ်. အတလီၤကီဝဲဒၣ်လၢ အဝဲ self determination ဘၣ်. အလီၤကီဝဲဒၣ်လၢအအဲၣ်ဒိးအိၣ်တပူၤဃီဒီး ဝဲဃံဖးကၢ်နၢ်ကျါန့ၣ်လီၤ. အဃိန့ၣ် ပမ့ၢ်က့ၤကနၣ်လၢပတၢ်ကစီၣ်ဝဲၤကျိၤလၢအမ့ၢ်ဝဲ KIC န့ၣ် တဲဝဲရှဲဒိၣ်မးလီၤ. KIC န့ၣ် တဲဝဲရှဲရှဲဖိ ပျီပျီဖိလီၤ. တၢ်လၢ KIC န့ၣ် အတတဲကွ့တဲကွီထီၣ်ဘၣ်, တဲန့ၣ်ယကနၣ်ထံၣ်တၢ်တဘျုးဝီညါဘၣ်လီၤ. အဃိန့ၣ်လၢတနံၤအံၤ KIC အတၢ်ကစီၣ်တၢ်ပာ်ဖျါဒီး ပကပဲာ်ထံနီၤဖးသကိးဟီန့ၣ်ဒ်အံၤ, ရွှေမော န့ၣ် တဲဝဲဒၣ်လၢ KNU န့ၣ် လၢ KNU Congress အတၢ်ဆၢတဲာ်န့ၣ် အခီပညီန့ၣ် ဘၣ်ဃးဒီးတၢ်ဒုးတၢ်ယၤန့ၣ် ပတဘၣ်သူဘၣ်, ထံရူၢ်ကီၢ်သဲး ပဘၣ်ရှဲလၢထံရူၢ်ကီၢ်သဲးလီၤ. မ့ၢ် okay ဘၣ်လံ. ဘၣ်ဆၣ်နာ်က့န့ၣ် ထံရူၢ်ကီၢ်သဲး လၢတၢ်ဘၢစၢၤထံရူၢ်ကီၢ်သဲး တၢ်ဆီတလဲအိၣ်ထီၣ်လၢ အပူၤကွံာ်လၢဖဲသုတၢ်အိၣ်ဖှိၣ်ဆၢတဲာ်ဒီး သုတဲသကိးလၢအခီပညီထံရူၢ်ကီၢ်သဲး ပဘၣ်ရှဲလၢစပွဲခိၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် NLD party, NLD ပဒိၣ် ဒေါ်ဆန်းစုကြည် အဝဲန့ၣ်ပဒိၣ်တဖု, အခဲအံၤတဖုန့ၣ်မ့ၢ်ဝဲဒၣ် မင်းအောင်လှိုင် ထွံၣ် တရ့ဆါ လၢ အိမ်စောင့်အစိုးရ, တၢ်လၢ အိမ်စောင့်အစိုးရ န့ၣ်မ့ၢ်ဒၣ် ထွံၣ် လၢအခီၣ် ဃီတိၢ်ခိၣ် လၢအဝဲန့ၣ် ပတဲ အိမ်စောင့်အစိုးရ ဒၣ် အခီပညီ ပဒိၣ်လၢအခီၣ်ဟံၣ်လီၤမ့ၢ်နီၤ. အဃိန့ၣ်န့ၣ် မ့ၢ်ဒၣ်ထွံၣ်ပဒိၣ်တဖုဒီးထွံၣ်သုးမီၤစိရိၤတဖုလၢအခီၣ်ဟံၣ်ဃီတိၢ်ခိၣ်ဒီး နကလဲၤတဲထံရူၢ်ကီၢ်သဲးဒီး အကနၢ်ပၢၢ်ဝဲလၢ တၢ်လၢဆၣ်ဖိကီၢ်ဖိထွံၣ်မ့ၢ်ဂ့ၤ, ထီမ့ၢ်ဂ့ၤ, ဆီမ့ၢ်ဂ့ၤ, နလဲၤဒုးကနၣ်တၢ်ကစီၣ်တနၢ်ပၢၢ်ဘၣ်. အမ့ၢ်ထံၣ်လိာ်သးကဒဲကဒဲဒီပုၢ်ဝဲၢ်အ့ၣ်လိာ်သးလီၤ. အဃိန့ၣ်န့ၣ် နမ့ၢ်အဲၣ်ဒိးတဲဝဲဒၣ် ရွှေမော မ့ၢ်အဲၣ်ဒိးတဲဝဲဒၣ်လၢထံရူၢ်ကီၢ်သဲး KNU ကဘၣ်လဲၤဝဲဒၣ်လၢထံရူၢ်ကီၢ်သဲးအတၢ်လဲၤကျဲဒီး KNU ကဘၣ်တဲသကိးတၢ်လၢထံရူၢ်ကီၢ်သဲးအတၢ်လဲၤကျဲန့ၣ် ကဘၣ်မ့ၢ် NLD party မ့ၢ်နီၤ, ကဘၣ်မ့ၢ် NLD ပဒိၣ်မ့ၢ်နီၤ, ကဘၣ်မ့ၢ်ပဒိၣ်လၢနဖု, အခဲပဒိၣ်တအိၣ်လၢၤဘၣ်, ကီၢ်ပယီၤပဒိၣ်တအိၣ်လၢၤဘၣ်န့ၣ် နကလဲၤဒ်ကျဲတဘိန့ၣ်မ့ၢ် နတၢ်လဲၤကလဲၣ်အပိစါလဲၣ် ယဆိကမိၣ်တဘၣ်ဘၣ်. သုးမီၤစိရိၤန့ၣ် နဒုးထံဒုးကီၢ်နံၣ်ပှဲၤလါပှဲၤမ့ၢ် နအီၣ်အီပီတဘၢဘၢန့ၣ်ညါ ရွှေမော ယအဲၣ်ဒိးတဲ, ဘၣ်မနုၤနအီၣ်အီပီလဲၣ်န့ၣ် ထံဂုၤကီၢ်ဂၤသ့ၣ်တဖၣ်ဆီၣ်သနံးပယီၤလၢာ်ကၠီလံ ဒီးထံဖိကီၢ်ဖိလၢအအိၣ်လၢပယီၤအဒူၣ်အထၢလၢအကွၢ်လၢညါခီ အကိးဝဲ KNU သဘိ, အကိးဝဲ KNU ပှၤမၤတၢထီၣ်တၢလီၤတၢ်တဖုန့ၣ် အထံၣ်က့ၤတၢ်ကပီၤဒီး အခဲအံၤဟဲပာ်ဖှိၣ်မၤသကိးဒီးနၤလံ. အဝဲန့ၣ်နကဘၣ်သးခု ဒုၣ်ဒါအပှၤဒၣ်လဲာ်လၢ ကဲသုးအကဲကသံၣ်သရၣ် ကဲကၠိသရၣ်သ့ၣ်တဖၣ်န့ၣ် အဃၣ်ကဒါက့ၤအဘီခိၣ်လၢပယီၤတပၤလံ. အဝဲန့ၣ်နဘၣ်ကိးလၢတံၤသကိးတခီ ဖါတံၢ်ရွှေမော, နဝဲကိးနၤကီၢ်ရ့ၣ်ခိၣ်ဒီး ယဲကိးနၤကီၢ်ရ့ၣ်ခိၣ်တကဲဘၣ်ဒီး နတမ့ၢ်စ့ၢ်ကီးယကီၢ်ရ့ၣ်ခိၣ်ဘၣ်ဒီး အဝံၤလိာ်ဖဲန့ၣ်လီၤ. မ့မ့ၢ်ကီၢ်သူလ့ၤပူၤခိၣ်နၢ်ဂ့ၤ DKBA PC ဂ့ၤ, မ့ၢ်ခိၣ်နၢ်လၢအဂ့ၤန့ၣ် ယကိးလၢကီၢ်ခိၣ်ကဲ ကိးလၢသုးခိၣ်ကျၢၢ်သဲကဲ. အခဲအံၤန့ၣ် ဖါတံၣ်ရွှ့ၣ်မါအတၢ်ဖံးတၢ်မၤန့ၣ် ယနၢ်တပၢၢ် ပှၤလၢအဒုးပယီၤ ပှၤလၢအခီၣ်ဆၢပယီၤ PDF NUG အပှၤဟဲအိၣ်လၢ သုးက့ဃုအပူၤ နတတူၢ်လိာ်ကဒီး, ဒီးသုးက့ဃုတဘ့ၣ်မ့ၢ်နကီၢ်ဧါ. ပှၤကီၢ်ပယီၤဖိအတၢ်ခွဲးတၢ်ယာ်အိၣ်လၢအကဘၣ်လဲၤအိၣ်ဖဲအလဲၤအိၣ်တပူၤလၢ်လၢ် အိၣ်အသ့ခဲလၢာ် မ့ၢ်နတနၢ်ပၢၢ် အဝဲန့ၣ်နမၤကမၣ်ဘီမုၢ်စၢဖှိၣ်ကရၢ အတၢ်ဆၢတဲာ်တခါစ့ၢ်ကီး ပှၤတဂၤအိၣ်လၢပယီၤလၢမ့ၢ်အီၤလဲၣ် အဒူၣ်အထၢကျါ ဆန္ဒပြမ့ၢ်အီၤလဲၣ် မ့ၢ်အီၤလဲၣ် မၤတၢ်တဘၣ်ဘၣ် တူၢ်တကဲဘၣ် ဟဲစံၣ်ထီၣ်အိၣ်လၢနတၢ်လီၢ် နကဘၣ်တူၢ်လိာ်သုး အဝဲကဲပှၤကီၢ်ပယီၤဖိအိၣ်ဝဲသ့ဒီး နဲနကထုးထီၣ်ကဒီးလံာ်လၢ NUG မ့ၢ် PDF မ့ၢ် ဘျီဒီး အဝဲန့ၣ် CDF ကျါန့ၣ် ဟဲအိၣ်လၢသုးက့ဃုအဟီၣ်ကဝီၤတသ့ဘၣ်န့ၣ် နမ့ၢ်စီၤပၤ နမ့ၢ်ကစၢ်ယွၤဧါ. အဃိန့ၣ် နကဘၣ်နၢ်ပၢၢ် တၢ်လၢ လူ့အခွင့်အရေး န့ၣ် တၢ်ဝဲန့ၣ်လီၤ. Human right န့ၣ် တၢ်ဝဲန့ၣ်လီၤ. ပှၤတဲဒၣ် PDF မ့ၢ်ဂ့ၤ NUG မ့ၢ်ဂ့ၤ CDF မ့ၢ်ဂ့ၤ အထီဒါသုးမီၤစိရိၤမ့ၢ်အီၤလဲၣ် အိၣ်ဝဲလၢန့ၣ်တသ့ဘၣ်အဃိ ဟဲအိၣ်သုးက့ဃု သုးက့တၢ နကဘၣ်တူၢ်လိာ်ခီၣ်ဆၢ အဝဲန့ၣ်နမူနဒါ နမ့ၢ်ဟံးကစၢ် ဒီးဟီၣ်ခိၣ်ဝဲန့ၣ် နဘၣ်နၢ်ပၢၢ် ဟီၣ်ခိၣ်တဘ့ၣ်ဃီလၢပအိၣ်ဖီခိၣ်န့ၣ် အဝဲန့ၣ်န့ၣ် Burma Myanmar ပှၤကညီကိးဝဲလၢကီၢ်စၢဖှိၣ်န့ၣ် ဖဲလဲၣ်တဂၤဟဲအိၣ်သ့လီၤ. မတၤတြီတအိၣ်ဘၣ် အဝဲအိၣ်ဒီးမၤပိာ်တ့ၢ် အိၣ်ဒီး citizen လၢပှဲၤ ဟဲအိၣ်သ့ နတြီတန့ၢ်ဘၣ်. နကဘၣ်နၢ်ပၢၢ် တၢ်ဝဲန့ၣ် နတနၢ်ပၢၢ်ဘၣ် နအဲၣ်ဒိးတြီတၢ် နတကျီသံကျါသံ ကဲခိၣ်ကဲနၢ် မတၤဟးတီၣ်ထီၣ်က ရွှေမောကျါလၢကီၢ်ရ့ၣ်ခိၣ်လဲၣ်နၤ ပှၤတီၣ်ထီၣ်ကျါ ဖးအီၣ်ပီညါက့ၤနၤ ရွှေမောအတကျီသံအနီတမံၤဘၣ် ယကတဲသု အတကျီသံနီတမံၤဘၣ် မ့ၢ်ကျီသံတၢ်လၢခိၣ်နၢ်တဂၤ အကျီသံတၢ်န့ၣ် အတကတိၤလၢထံဖိကီၢ်ဖိဂီၢ်ကါန့ၣ်ဘၣ်. နယကွၢ်ဖျါတြၢၤကလာ်လီၤ. အထုးထီၣ်လံာ်လၢ24သီန့ၣ် တဲဝဲဒၣ်လၢ ပတဘၣ်မၤတၢ်ဒုးတၢ်ယၤဘၣ် ပကဘၣ်လူၤပိာ်ထွဲ KNU အတၢ်ဆၢတဲာ်လၢ Congress လၢအခီပညီထံရူၢ်ကီၢ်သဲး ပဘၣ်ရှဲထံရူၢ်ကီၢ်သဲး တၢ်ဒုးတၢ်ယၤပဘုဒုးအိၣ်ထီၣ်န့ၣ် ကကဲထံဖိကီၢ်ဖိတၢ်ကီတၢ်ခဲ တၢ်စံးတၢ်ကတိၤလၢနကတိၤအါထံၣ်ကျါန့ၣ် အဘၣ်အိၣ် နန့ၣ်အကမၣ်အါန့ၣ်အဘၣ် ယအဲၣ်ဒိးတဲနၤကန့ၣ်ဟီ ဘၣ်မနုၤအဃိယဘၣ်တဲဒ်န့ၣ်လဲၣ်န့ၣ် ဒီးပတဲလၢပှၤတကနၣ်ဘၣ် ရွှေမောထုးထီၣ်န့ၣ်လံာ်ပှၤတကနၣ်ဘၣ် ဒီးရွှေမောထုးထီၣ်လံာ်မၤကရၤလီၤန့ၣ် ရွှေမောန့ၣ် အကစၢ်ကညီက့ၤ တဲဝဲလံာ်လၢပှၤထုးထီၣ်ဒီးဘၣ်မနုၤအဃိပှၤဘၣ်တၢ်နီၤလီၤလဲၣ်မတၤန့ၣ် တဘၢလၢၤဘၣ် နဝဲဖါတံၣ်ရွှေမော ဆၢကတီၢ်ခဲအံၤတဘၢလၢၤဘၣ် တဘၢလၢၤဘၣ် social media ခဲအံၤ နပှၤအိၣ်နခီၣ်ထံးဒၣ်လဲာ်န့ၣ် တၢ်ကစီၣ်အဟ့ၣ်ထီၣ်ဝဲအိၣ် နဝဲ နၢ်ပၢၢ်အီၤ နကွဲးလၢနစု တၢ်အိၣ်သးခဲလၢာ်ပသ့ၣ်ညါကၠီလံ နဝဲ ပတတဲဘၣ် ပတတဲဘၣ် အဃိန့ၣ် ယသ့ၣ်ညါလၢရွှေမောန့ၣ် အထုးထီၣ်န့ၣ်က့လံာ်လၢ အဝဲ ပှၤသုတဘၣ်ခးလိာ်သးတဂ့ၤ မတၤန့ၣ် မတၤတကနၣ်ဘၣ် အထုးထီၣ်လံာ်24သီ 26သီ ပသုးမုၢ်ဒိၣ် သုးရ့ၣ်107 သုးဒ့တၢယါဖျိးကၠီလီၤယၤ တၢ်ဘျုးတဆံးဘၣ် ယဲယကဲလီၤ သုးအတၢ်မၤန့ၣ်သုမၤဒၣ်ဝဲ ပဒိၣ်အတၢ်မၤမ့ၢ်ကျီကျီ မ့ၢ်ယတဲဝံၤလံ ပဒိၣ်ကျါန့ၣ် မ့ၢ်တကျီသံဘၣ်န့ၣ် ဖျိးကွံာ်အီၤတခီ သုဖျိးတဘူၣ်ဘၣ် သုဘၣ်ကတၢၢ်မနုၤလဲၣ်သ့ၣ်ညါ မ့ၢ်ကဲကစၢ်ယွၤဟီဧါ မ့တမ့ၢ်အီၤန့ၣ် သုးက့ဃုဒီဘ့ၣ်ပှၤမၤတၢ်သ့လီၤ ရွှေမောတဂၤလၢ် အဂၤကျါမၤတၢ်သ့ သုအုၣ်အါ သုစုတအိၣ်ခီၣ်တအိၣ်ယၤ သုဖးအီၣ်ပီညါအဲၣ် တၢ်အံၤ သုဖးအီၣ်ပီညါ ယတဲခိၣ်နၢ်လၢသုးက့ဃုပူၤ သုးက့နွံပူၤန့ၣ် သုဖးအီၣ်ပီညါ အီၣ်ပီလၢာ်တၢ်တခါန့ၣ် ထံဂုၤကီၢ်ဂၤပၢအီၤတၢ်မ့ၢ် လ့လၢ်ယံၤက့ၤ မ့ၢ်အဖးလံာ်ဖးလဲၢ်က့ၤ တဘၣ်မ့ၢ်အကွၢ်ထဲဘံလၢမ့ၢ်စဲယိၤ casino စဲယိၤဘၣ် ယဲယအဲၣ်ဒိးတဲန့ၣ် အဃိန့ၣ် ဖါတံၣ်ရွှေမောကျါန့ၣ်မ့ၢ် သုဖျိးဝဲလၢလီၢ်ကလၤမ့ၢ် သုမ့ၢ်ဖျိးဘျီ သုးက့ဃုဒီဘ့ၣ်အကလီၤပှီၢ်ဧါ ဘၣ်မနုၤဃိ ပှၤတကျီသံလံဘၣ် ထံဖိကီၢ် ခိၣ်နၢ်တဂၤလၢထံဖိကီၢ်ဖိတတူၢ်လိာ်လၢၤဘၣ်န့ၣ် သုကဘၣ်ဖျိး သုကဘၣ်ဟံးဝဲတၢ်လီၢ်တၢ်လၤဒီး ဟ့ၣ်ဂ့ၤမူဒါလၢအဂၤမး ပှၤမၤသ့အိၣ်ဒီဒူၣ်ဒီး သုးက့ဃုဒီတဘ့ၣ်မ့ၢ် ပှၤကဲကီၢ်ရ့ၣ်ခိၣ်သ့အိၣ်လီၤ ရွှေမောတဂၤလၢ အဂၤတအိၣ်နီတဂၤလၢၤယၤ ဟူထီၣ်ဒီးထုးထီၣ်လံာ် ဟူထီၣ်တလံာ် မ့ၢ်ဘၣ်လၢအပှၤကလုာ်ဘၣ်ကီဘၣ်ခဲဟီဒုး တထုးထီၣ်လံာ်နီတဘ့ၣ်ဘ့ၣ်, တတဲတၢ်နီတမံၤမံၤ, တၢ်သးဘၣ်ဒိလံာ်တအိၣ်အိၣ်, မ့ၢ်တိလၢပှၤမၤဆါထီၣ် BGF ဒီးပယီၤတကဲးန့ၣ် အလံာ်ဟးထီၣ်လံ, တၢ်ခါန့ၣ် တၢ်မိၣ်ဆိၣ်တၢ်သးချ့မး ယတဲနၤ, ယမ့ၢ်ပှၤဟီၣ်ခိၣ်ဖိလီၤ, ယတဃံတလၤဘၣ်, ယတဂ့ၤတဝါဘၣ်, ယတလၢပှဲၤဘၣ်, အစုအဘျီန့ၣ် ပကတိၤ